ဘၣ်ဂီၤန့ၣ်ဟါလၢက့ၤ ဒီပုၢ်ဝဲၢ်ကိးဒံကိးဂၤ, ပှၤထိယၤအဂီၢ်, မ့ၢ်လဲၤထီၣ်ကျဲကပူစမ့လၢဖၠၣ်မးနီၤ, ဒ်သိးလၢပကတ့ထီၣ်က့ၤဝဲဒၣ် တၢ်ဟးလီၢ်, တၢ်ဟးလီၢ်မး တ့လၢအသီ, ဒ်သိး ပကတဲမၤယါလၢနီၤ, တၢ်ဟးလီၢ်ဒုးအိၣ်ယံာ်ထီၣ်ဒုး ပကဘၣ်တ့လီၤ, တၢ်တ့ဒၣ်လၢဖၠၣ်ဒ်ဒီး ပမၤတၢ်ဘူၣ်မးနီၤ, ဘျီဒီးတၢ်လၢတၢ်ဟးလီၢ်န့ၣ် အရ့ဒိၣ်ကတၢၢ်စ့ၢ်ကီးတခါ, လၢယယၤနၤနၤအဂီၢ် ကိးဂၤဒဲးနီၤ, ဘၣ်မနုၤဃိလဲၣ် တၢ်ဒိၣ်ကတၢၢ်စီၤပၤန့ၣ် ပျံၤဝဲဒၣ်ဒီး ဘၣ်ဃးလၢတၢ်မိၣ်သးထီၣ်တၢ်ဟးလီၢ်လိၣ်န့ၣ်နီၤ, အဝဲ တမီၢ်သးပှၤထံၣ်စီၤပၤဘၣ်ချံးလီၤခီၣ်ဒီး အဝဲန့ၣ် တကသၢလၢဟးပှၤတက့ၤထီၣ်ဒုးစီၤပၤအိၣ်ဘှံးချုးဘၣ်နီၤ, အကဘၣ်လဲၤစံၣ်ဝဲလၢတၢ်ဟးလီၢ်အဃိတၢ်န့ၣ်, တနံၤညါဒီး ယကလဲၤထီၣ်တ့, လဲၤထီၣ်ကွၢ်ဒ်သိးကထုးနီၤလဲၣ်နီၤ, ဘၣ်ဒီးမုၢ်လံၤမုၢ်ပှၢ်လၢ အဝဲဒၣ် အကလံၤကလီဂ့ၤဒုးအိၣ်တဂၤခံဂၤ ကလဲၤကွၢ်ဆိန့ၣ်နီၤ, ကဲလဲၤကွၢ်ဘၣ်တကိးလံ ပှၤ ဟဲထီၣ်တုၤလၢတၢ်ဖီတၢ် လီၤမဲာ်ညါလံနီၤ, ကဲဝဲနုာ်လီၤကွၢ်ကွၢ်ဒံး, ဖဲလဲၣ် ပိာ်မုၣ်ပှၢ်လၢအကလံၤဂ့ၤသံဂၤန့ၣ် အိၣ်ဖဲလဲၣ်, ဖဲလဲၣ်, အကလံၤဂ့ၤန့ၣ်အိၣ်ဖဲလဲၣ်, အိၣ်ဖဲလီၤ, ပှၤဒီပုၢ်ဝဲၢ် တဲဘၣ်ပှၤမိၢ်န့ၣ် ပှၤတဲဘၣ်လံဧါ, တဲဘၣ်မတၤမိၢ်လဲၣ်, ယတၢ်ဖိသၣ်ဂၤန့ၣ်အမိၢ်န့ၣ်, မတၤဖိသၣ်လဲၣ် ကိးလၢအမံၤသၣ်သၢ သ့ၣ်ဃံဖိခွါ, ပှၤသ့ၣ်ဃံဖိခွါဒီး ယတဲဝံၤလံ အမိၢ်ဟဲထီၣ်က့ၤကိး, လၢဂၤမး, လၢတဂၤမး မ့ၢ်တဲအဖိခွါယၤအံၤ, တဲဘၣ်ဖိ ဖးဘ့ၣ်သံန့ၣ်ဒီး မၤဟဲဂီၤခံပူၤ မၤယါန့ၣ်ကတၢၢ်, ဟဲတၢ်လၢသံၣ်လၢဖၠၣ်ပှၤဒီး တဲဒၣ်ယါန့ၣ်ဘၣ်, သု တၢ်သ့ၣ်ညါအိၣ်တၢ်ပာ်ကဲတအိၣ်ဘၣ်နီၤ, အီၤတကိးသ့ၣ် ယကဟဲက့ၤလၢပာ်နီၤ, ယဟဲကွၢ်ကွၢ်လၢပာ်ဒ်, အီၤတၢ်ပာ်ဟဲထီၣ်မၤဘျၢန့ၣ်တကိးသ့ၣ်, ယတန့ၢ်ဟဲထီၣ်မးနီၤ, ယတၢ်သ့အိၣ်ဒီးဒိၣ်ဒိၣ်ဆံးဆံးယၤ, ပှၤလၢကဘၣ်ဟဲထီၣ်လူဝဲဒၣ်လိၣ်ဒီး, ကတဲထီၣ်လၢအသီမး, ကဘၣ်ဟဲထီၣ်လူဝဲဒၣ်လိၣ်, အဝဲမၤထီၣ်က့ၤလၢသီလီၤမၢ်တကဆိးဘၣ်နီၤ, မၤက့ၤတကဆိးကွၢ်လၢညါအိၣ်လွံၢ်ဘျၢၣ်တၢ်လၢ, ပှၤလၢအခိၣ်တ့ထီၣ်ဝဲကနၣ်နီၤ, အဝဲန့ၣ်တၢ်သီၣ်ရူရူဖဲနၢ်ဟူဝဲဟဲထီၣ်တချုးဘၣ်, ဝဲကနၣ်, ကဘၣ်ယါကဲကီးတပျၢ်မး, အဝဲအံၤ ဆီလီၤဘၣ်ကၠီဒုးဝံၤလံ တပျၢ်ဖိဒုး နသ့ၣ်ဒုးတနံၤညါဒုး အကန့ၢ်ဒၣ်ဖဲ လူလီၤပူစ့မ့ၢ်ဒၣ်လိၣ်လီၤမး, ကန့ၢ်ထံခါနမ့ၢ်လီၤန့ၣ်, အဝဲ မၤဂၤလၢ မဲာ်ထီထီၣ်ဂၤကိးအံၤဘီၣ်ဒူၣ်ဒုး ကဘၣ်ဂၤလၢခံတနံၤဧါ ခံနံၤလၢန့ၣ်, အခိၣ်ဖဲလဲၣ်, အခိၣ်လိၣ်အအိၣ်ဒံးတဆူဒံးနီၤ, အဝဲအပ့ၤလံ အပ့ၤလံမ့ၢ်တဆူ အိၣ်ဒံးတဆူဒံး, အခိၣ်ပ့ၤလံတဆူ, အ့စ့လဲၣ်ယၤန့ၣ်, ယဒၣ်န့ၣ်န့ၢ်ကိးမံၤန့ၣ်လဲၣ်, မ့ၢ်ယၤန့ၣ်, နတကၣ်န့ၢ်ကိးမံၤန့ၣ်လီၤမ့ၢ်ယၤ, ကနၣ်လဲၣ်နီၤ, လၢတဝါဖၠါဂၤအံၤ, နကွၢ်လၢထံ အဝဲ အဝဲဒၣ်အဝဲကၠိထီဒီးတထီၣ်ဘၣ်လီၤ, ကၠိတထီဒီးကၠိထီၣ်ဘၣ်လီၤ, အတကိးအိၣ်တဂၤဒံးမးလဲၤစံၣ်ဖဲကီး, တဲထီၣ်ကၠိပှၤတအဲၣ်ဘၣ်မး တဲဝဲပှၤကနၣ်ဖးမုာ်ယၤ, ကွၢ်တကိးသ့ၣ်နီၤ, အဝဲဒုး ဘၣ်ဂၤလၢမုၢ်ထူၣ်အီၣ်ဂၤမ့ၤ, အီၣ်မ့ၤနီၤ ပှၤကိးဝဲလံနီၤ, ครับผม ได้ครับ ได้ครับ รอเดี๋ยว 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 ใกล้จะถึงละ အဝဲမုၢ်ထူၣ်ဘၣ်အီၣ်ဝံၤဒုး ကဘၣ်ကၢၣ်ထီၣ်အဂံၢ်တပျၢ်မး အဝဲသ့ၣ်နီၤ, အဝဲန့ၣ်ဘၣ်တတုၤ မုၢ်ထူၣ်ခါတၢ်အီၣ်နီၤ ပှၤမၤလီၤပှၤလၢပှဲၤနီၤ, ပှၤလၢကုၢ်တခါနီၤ အကုၢ်တခါန့ၣ် လိၣ်ဃီ, အဝဲန့ၣ်လိၣ်န့ၣ်ဧါ, မ့ၢ်လၢ မ့ၢ်လၢဘၣ်, น่าจะลำแต๊ดนะเนี่ย အဝဲကုၢ်ကွၢ်ဒီးအီၣ်ဝံၣ်လဲၤလဲၤ, ညၣ်ဖိမ့ၢ်တဝဲဆိးက့, ညၣ်ဒၢတိၢ်မ့ၢ်တဝဲဆိးက့, ပှၤညါလၢအီၣ်န့ၣ်န့ၣ်, ယဒီပုၢ်ဝဲၢ်သ့ၣ် တဲဒၣ်ထီၣ်ကၠိဘၣ်လၢအဲၣ်တၢ်ဂၤန့ၣ် ပှၤကနၣ်မုာ်မးတဲဒၣ်, အဝဲ ပှၤကိးဒၣ်တီၤခဲးမးတၢ်ဂၤ, မ့ၢ်တၢ်မ့ၢ်တီၤခဲးတဝါဖၠါ, တထီၣ်ကၠိဘၣ်လၢအဲၣ်ဘၣ် ကနၣ်မုာ်မး, OK OK, ပှၤဒီးပအီၣ်မ့ၤနီၤ, ပှၤတကိးသ့ၣ်အီၣ်ဘၣ်ကိးမ့ၤနီၤ, ယဒၣ်ယဘၣ်အိၣ်လၢပှၤ အိၣ်လၢန့ၣ်ပှၤဘူးလၢ ထီၣ်ခံထံၣ်ဆ့ကၤသူသူဘၣ်ယၤတမုာ်ဝဲ, အိၣ်ကၠီၤစုၤကဲ, စံၣ်ပအိၣ်လဲၣ်ပာ်ဒ်ထံၣ်ဧါ အဘၣ်တကိးမဲာ်ဒီးဝဲသ့ၣ်နီၤ ပှၤဝံၣ်မးဝဲ အီၣ်မ့ၤလၢဖၠၣ်နီၤ ဟဲထီၣ် တ့တၢ်လၢဖၠၣ်န့ၣ်ညါနီၤ ပှၤဝံၣ်မး ဝံၣ်ကိးမီၣ် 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 ယၤပှၤလၢကုၢ်လိ လံ ဝံၣ်မးလီၤ ဖဲသ့ၣ်သ့ၣ်ကီၢ်နၢ်တိဘိလံ အီၣ်ဂၤကုၢ်လိန့ၣ် ဝဲအီၣ်အ့ၣ်တိဂၤလၢတ့နၢ်ဟါမၢ်ပှၤ မ့ၢ်နဖီကုၢ်လၢဘၣ်ဒီးပၢ်ကိးသၣ်ကွၢ် မ့ၢ်ပှၤဘၣ်ဒီး အဝဲကုၢ်ကီၢ်လဲၢ်ကိၣ်ဒ်သိး ယပျးဝဲဘျီန့ၣ်ဒီးဝဲသ့ၣ် အဒ်သိးတၢ်ညၣ်အံၤမး နအီၣ်သီၣ်ခရုခရု ဝံၣ်မး တနၤတၢ်မ့ၢ် ဘၣ်ချီဝဲမး ချီဘျီန့ၣ် အန့ၣ်ပှၤလီၤမၢ် ပှၤကနၤဝဲ ကထဲပှၢ်လံ အကွၢ်တၢ်ချ့လၢ န့ၣ်န့ၣ် ကဲညီန့ၣ် နတကွၢ် ပှၤကိးဒဲးနီၤ ဘၣ်ဟဲလီၤကွၢ် န့ၣ်လၢာ်ဖိမဲာ်ဖိဒံးနီၤ နဟဲတနံၤညါဒုးဝံၤမးဟါညါ ဘၣ်လူၤခးတဘိန့ၣ် မၤကဝံၤ ပှၤညီတအိၣ်အါမးဒၣ် ဖဲဒၣ်ကအိၣ်န့ၣ်မး နံၤကဲနံၤကဲယါန့ၣ်မး ပှၤကဘၣ်တီလၢကါပူၤန့ၣ် ဝါတပှၢ်ပှၢ် ဘျဲၣ်န့ၣ်နဲၣ်ကဲတပှၢ်ယီနီၤ အိၣ်တဂၤခံဂၤ ကဘၣ်တီလၢကါပူၤ ပှၤမ့ၢ်လဲၤဒုးကနဲၣ်ပျးတကိးတဲ ဝါ ကိးတဲ လဲၤလဲၤတပှဲၤန့ၣ်က့ၤန့ၣ်ကလံၤလဲၤတဂၤခံဂၤ မၤနီတမံၤဘၣ် ထီၣ်လီၤခိၣ်န့ၣ် မ့ၢ်ကီၢ်ကးယဲၢ်မနၤတဲဘၣ်ယဲဘၣ် အဒိၣ်တၢ်တဂၤလီၤအံၤ မ့ၢ်တၢ်လဲၤဘၣ်ဃးလီၤယၤလဲၣ်ကွၢ်န့ၣ် အိၣ်န့ၣ်တဲယိၤတၢ်န့ၣ် ယတဲနၤကဘျုးန့ၣ်ကမၢမဲာ်ဆံးကဲနတၢ်န့ၣ် တဲတၢ်ကျါတဘၣ် တၢ်ဘၣ်ဃးယၤ ပှၤအိၣ်လၢကါကျဲန့ၣ် တဲကိးကၠိဒၣ်အံၤ အဆ့ၣ်နီၤပြိလဲလဲန့ၣ်ဖဲန့ၣ် အံၤလဲၤဂၤယဲ လဲၤဒ်လၢအဖိ အဝၤလဲၤဖဲလဲၣ် နဝၤမး မ့ၢ်ဧါ ဘၣ်ထီၣ်နဝၤလီၤဒ်မ့ၢ်ဧါ ဝဲ နတၢ်န့ၣ်ဒုး အဝဲလဲၤယံၤလံနၤန့ၣ် မၤဘူးလီၤကဲ နတဲဒၣ်နကဲဃၣ်ဝဲနမဲာ်သၣ်လဲၣ်ကဲ မိၣ်တၢ်ထံၣ်မးဖးဒိၣ်ညါ နတဲမၤနဝၤလီၤလံန့ၣ် ပှၤ အဝဲတဲဒ် လိၣ်ဘၣ် ယကထီၣ်လၢဝဲလီၤလိၣ်ဘၣ် လဲၤတၢ်ကက့ၤ မၤလဲၣ် အယဲၢ်ထီၣ်ဝဲလဲၣ် ပှၤညီသ့ၣ်ခံရဲၣ် တၢ်ကိးအိၣ်လဲၣ် နတဲကျၢၤဘၣ်သ့ၣ်ခံပၢလၢကၠီလီၤ လိၣ်နီတမံၤဘၣ် ယဲၢ်ဝဲလဲၣ် သ့ၣ်ခံတဘိဘံတၢ်တလံလီၤ နၤန့ၣ်နပြိတဂ့ၤတၢ်နၤ နၤန့ၣ်ပြိတဂ့ၤတၢ်နၤ ပြိလဲၤလဲၣ် လဲၤကၠီမဲာ်တဲာ်ဂီၤ ပှၤတကိးတဲနီၤ ကဲတပှၢ်တၢၢ်န့ၣ် ဝဲတဲအုထီၣ်ယဲ အဝဲတဲလဲၤလဲၤ ဒီဒူၣ် တစှၤဂီၢ်ဘၣ်နီၤ လၢ မီၢ်ကါခံကိန့ၣ် ဒီဒူၣ်ဒံးနီၤ အဃိဒၣ်န့ၣ် ကဲထီၣ်ပပှၤကညီန့ၣ် ပဃုဒီးပပူၤနီၤ ပမဲာ်ဖုၣ်ထီဒုးပကလီၤလီၤ ပဘၣ်ကွၢ်လိဝဲတၢ်ခံသးနီၤ တၢ်ခံသးအဃုအဃိဒၣ်န့ၣ် တၢ်အီၣ်တၢ်အီတနံၣ်အီနံၣ်ဘၣ်ကိးနီတမံၤလၢအပူၤန့ၣ်နီၤ ဆိကမိၣ်ကၠိဒုးဒ်သိးလၢပပှၤကလုာ်စ့ၢ်ကီးနီၤ ပမ့ၢ်ကွၢ်လိတၢ်ခံသး မုၢ်တနံၤပတၢ်န့ၢ်သးကိးန့ၣ် ကဲပကလဲၤကွၢ်သ့ၣ်ညါလီၤ ကွၢ်ဝဲ စးထီၣ်ကျဲလံတကိးတဲ တပျၢ်ဖိဒုးကန့ၢ်လူလီၤမး အပှၤဝံၤ ဝံၤ ဝံၤတတီန့ၣ် နသ့ၣ်အိၣ်တအါဂၤ ဘၣ်ဆၣ်သနာ်က့န့ၣ် တကိးတဲ လၢတၢ်ဂုာ်ကစၢၢ်အဃိန့ၣ် ကဘၣ်ကဲထီၣ်မး အဝဲ တုၤလၢအကဲထီၣ်အဂီၢ်ဒုး ပကတဲမၤယါလဲၣ် ဘၣ်စံးဘျုးဘျၢဂၤနီၤဟဲနီၤ ယဆိကမိၣ်ခံကိးကဝၢ်လီၤဘျုးဘျၢဖဲနီၤ တဘျုးခံကိးဝဲနီၤ မ့ၢ်ယၤမ့ၢ်ပှၤထဲညါလီၤဘၣ် မ့ၢ်ဝဲ မၤန့ၣ်ဒုးအဝဲဂၤ ပဲလီၤဘၣ်. ကဆီၣ်က့ၤဖဲလီၤနီၤ, ဃီဒိၣ် ဃီဒိၣ်, လၢဃီဒိၣ် လၢဃီဒိၣ်, ဘၣ်ဘဲၣ်ဒ်အံၤ, ဃီဃီ, ယကၢတဂၤလဲၣ်, အိၣ်ဃီဒိၣ်ဃီဒိၣ်န့ၣ်ဘၣ်, မ့ၢ်မ့ၢ် ကိးယၤယၤ, ယမၤလၢဒ်ဒီး, ကၠီၣ်ပီၤဒ်ပှၤ, ကူလၢယၤဒ့ဆါဒီး ပဲလဲၣ်နီၤ, ပဲ, ပဲ ပဲကိၢ်မုၢ်, ဃီနီၤ, ဃီဃီ, တၢ် ခံ တၢ်, ထံၣ်ဒီး, ထီၣ်နီၤ, တၢ် ခံ တၢ်, ခီလီၤဒီးဝဲဂၤက့ၤဝဲ, အလံဝါ, အထီၣ် Yeah, I was very well, but sorry, all this is sorry. Sorry อ่ะ Sorry บ้าหรือพี่ ခံလါသၢလါမၤတဘျီမ့ၢ်ဧါ, လၢဂီၤလံဟဲဝဲန့ၣ်, ပှၤလၢဝံၤဒဲးဒီး, မၤလၢဂီၤလံ ကမိၣ်ပာ်လီၤစဲးနၤန့ၣ်, ပှဲၤလၢာ်လံ, မၤယါယါ, အဖံကနီၤ, အထံကွၢ်, သ့မူ, လူခံပူၤ, လူခံပူၤ, တထံၣ်သ့သ့လဲၤလူဃီမ့ၢ်ယါန့ၣ် ဘၣ်လၢမီၢ်န့ၣ်, ဘၣ်လံနီၤ, တထံၣ်သ့သ့ ဘၣ်မၤယါန့ၣ်လီၤ, ကဲယဲ, မၤန့ၢ်အသ့န့ၣ်လူ, မူ, ပှၤ, ကဲဝံၤ, ဝံၤတလီၢ်လံ, ကိးသ့ၣ်မးဖျါန့ၣ်လိၣ်န့ၣ်, အလူဝံၤတခါလံ, ကဲထီၣ်တခါလံမ့ၢ်ဧါ, ဝဲလူ, ကးဝဲနၤဒ်ဧါ, ဖၠၣ်လၢဒၢးန့ၣ်, မုာ်ဖဲလဲၣ်ခါလဲၣ်, ဖၠၣ်လၢဒၢး, ဖၠၣ်လၢဒၢးန့ၣ်, ဖၠၣ်လၢဒၢး, ဖၠၣ်လၢဒၢး, ဒီးဖၠၣ်လၢဒၢးဒီး, န ဖၠၣ်လၢဒၢး, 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 အမုာ်ကဲလဲၣ်နတဲ, ဖဲလဲၣ်ခါမုာ်ကဒိၣ်လဲၣ်, ဖၠၣ်မုာ်ဒိၣ်မ့ၢ်, ဖၠၣ်မုာ်ဒိၣ်, ဖၠၣ်မုာ်ဒိၣ်မ့ၢ်လၢဒၢးအမုာ်ဒိၣ်လဲၣ်, ဘၣ်ဃးတၢ်ဆိကမိၣ်မး, နတၢ်ဆိကမိၣ်န့ၣ်ဂ့ၤတၢ်လီၤ, အရ့ဒိၣ်တၢ်လီၤ, ဆိကမိၣ်တၢ်မ့ၢ်မုာ်န့ၣ်အဂ့ၤ, တပျၢ်ဂ့ၤ, နဆိကမိၣ်တၢ်လၢ ဒီးမ့ၢ်မုာ်န့ၣ်အဂ့ၤ, ကဲကီးမံၤလီၤ, အန့ၣ်လီၤ, တၢ်ဆိကမိၣ် ความคิด ယဆိကမိၣ်နအိၣ်လၢဖၠၣ်န့ၣ် အကမုာ်ဒိၣ်န့ၢ်ဒံး အိၣ်လၢဒၢးဒံးအယါန့ၣ်မး, အိၣ်လၢပျၢ်ဒီးန့ၣ် မ့ၢ်ကးသီခါကးမုာ်ဧါ, ကးတပှဲၤမုာ်ဧါ, ကဲဝီပျၢ်မုာ်ဧါ, ပှၤတကိးသ့ၣ်အဝဲခုးယခံလံနီတဘျီ, လၢဒၢးဒီး မ့ၢ်ကဲ หัวหน้าครอบครัว ဒီး မ့ၢ်ယၤ, ကီးမံၤဒီး နအိၣ်ခမ်းစာဒီး ကဲ ผู้บังคับบัญชา ဒီး တၢ်လၢဖၠၣ်ဒုတမုာ်ဘၣ်မး ယၤဒုယအိၣ်တမုာ်ဘၣ်, အဝဲစးတၢ်န့ၣ်အဘၣ်လီၤမး, တၢ်ယၤသ့ၣ်ယၤဟးဂီၤယဲလဲၤစးတၢ်, တၢ်လၢဖၠၣ် မ့ၢ်မုာ်ပှၤကညီတီၢ်သံလၢၤဝဲတၢ်တမုာ်နၢ်တချုးလီၤ, ဆိကမိၣ်ဝဲပှၤတဲပျၢ်နီၤ, ပျၢ်နီၤ အီၣ်မ့ၤခီလီၤလီၤလီၤ ပဟဲအိၣ်မုာ်လၢခိၣ်န့ၣ်ဘၣ်လဲၣ် ဆိပူၤန့ၣ် ပလဲၤအိၣ်မုာ်နခီပညီန့ၣ်, တံၢ်ကတိၢ်ဆိဝဲ ဆိန့ၣ်မုာ်ဝဲ, ပလဲၤအိၣ်ဒီးဒူၣ်ဆိကမိၣ်န့ၣ်, အဝဲန့ၣ်မ့ၢ်တၢ်မံၤပှၤကိးဒၣ်ရၤလၢခိမး, တၢ်မုာ်ကတၢၢ်လၢရၤလၢခိအံၤလီၤ. ပှၤထံၣ်မူကိးအါနီၤ, မူကိးအါဝဲ, လၢပျၢ်န့ၣ် လီတၢ်လီတၢ်ပျီတၢ်လီတၢ်လဲ အိၣ်မုာ်ဘၣ်, မ့ၢ်ဝဲ, ယဝဲဒၣ်ယလဲၤအိၣ်ဘၣ်လၢညါန့ၣ် ယအိၣ်မုာ်ယၤလဲၣ် ယအိၣ်မုာ်လၢတကိးအါ, ဟ့ဟါ, လဲၤတဲနံၤတဲကၤန့ၣ်, တဲတဲသးမဲာ်တဘၣ်နၤန့ၣ် ဟိ, သဲးသဲးလီၤမး, ယလဲၤယလဲၤအိၣ်လၢညါန့ၣ်, နသ့ၣ်ဒုးဆိပူၤဒုးအမုာ်တဘိ, ဒ်သိးပှၤတဲရၤလၢခိမး, မုာ်လၢပတကိးဖဲန့ၣ်အီၤလီၤ, မ့ၢ်တကိးလၢအဂၤဒ်သိးလၢပကဟးကဒုးပတထံၣ်ဘၣ်ဘၣ်မး, အမုာ်ဒၣ်တကိးဖဲဆိပူၤဒိၣ်န့ၣ်လီၤ. ဒ်သိးလၢမ့ၢ်ကၤသီခါဒုးကပူၤဖျဲးဝဲတနီၤမး, ဘၣ်ဃးလၢအဝဲဒၣ် နသ့ၣ်တဲသ့ဘၣ်နီၤ သီခါမ့ၢ်မၤတၢ်ကမၣ်အတပူၤဂၤလဲၣ် တၢ်ကတ့ၢ်ပူၤဒိၣ်ဒံးဘၣ်, အကိးဂၤဒဲးလီၤမး. ဖိခွါလၢအပၢ်ကလဲၤကၤသီခါ ကပၢ်ပၢ်, မ့ၢ်ဘၣ်ကၤသီခါဆိ မ့ၢ်မ့ၢ်မၤဆိ အပၢ်တဲ သးကၤကၠိဖိဧါ ကၤဖးဒီးယိဧါ, တဲကၤကၠိဖိ မ့ၢ်ကၤကၠိဖိ ဘၣ်ကၤဆိဒီး အဲၣ်မးလၢခံဒုး, မ့ၢ်အဲၣ်မးဝံၤမးန့ၣ် နကၤန့ၣ် နလီၤဝဲနမုၢ်လၢၤဘၣ်ဒုး. မ့ၢ်ယၤတၢ်မုၢ်ချုးန့ၣ်တဘိယဲ, မ့ၢ်အဲၣ်မးမ့ၢ်ယၤ, တၢ်ကူၣ်ဘၣ်ကူၣ်သ့ တၢ်ကီသူၣ်ကီသးအိၣ်လၢသ့ၣ်ညါန့ၣ်ဧါ, လီၤဝဲနမုၢ်လၢၤဘၣ် အိၣ်လၢပျၢ်မုၢ်လၢၤဘၣ်သးန့ၣ်. အိၣ်ဒၣ်ပတဲလၢလိၤနဲၣ်ကျဲကဝံၤဂၤတဘ့ၣ်လီၤ. အဝဲတနံၤညါအဃိန့ၣ်, တဝံၤဒီးမ့ၢ်ဝံၤဖဲပကလူအီၤဝဲဒၣ်ခ့ခါန့ၣ်လီၤ, ကဂီၤသ့ၣ်နီၤ, နသ့ၣ်လၢဂီၤတနံၤဒုး ကလူဘဲဘျီကထ့ဖုနီၤနီၤ, တၢ်ဖီခိၣ်န့ၣ်, မ့ၢ်ယထီၣ်ကဘၣ်ယၤယၤ, ပတဲမဲာ်ချံတပၤယဲ ပှၤတဲဒၣ်ထီၣ်သးဘၣ်ဒိၣ်ဒိၣ်ဘၣ်, အတယိယၤကူဝါဒၣ်, ပှၤတကွဲးဒိၣ်ဖီၣ်ခိၣ်သၣ်ခံ ပှၤယကွံာ်ထီၣ်အံၤ ထီၣ်သ့ဝဲဒၣ် ဘၣ်ထီၣ်ကလီၢ်ပှၤလီၤ, လၢယဲလၢ, ခံဘ့ၣ် မုၢ်တကိးကီးဒံးကီး, တၢ်တၢ်ဆၢကသူဝဲဒၣ်ယီၤ, အလါ, တၢ်လ့ၤလ့ၤလ့ၤဒိပျးတၢ်လ့ၤလ့ၤလဲၤလဲၤဝဲ, YouTube YouTube နမ့ၢ်န့ၣ် 1 ล้าน view န့ၣ် ခီနၤ โอ้โห สบายแล้วนะ မ့မ့ၢ် ล้าน view ဒုး, ล้าน view เท่าไหร่กี่บาท တဟါလီၤဖျၢၣ်နဒွဲၣ်က့ထဲလဲၣ်, ล้าน view เท่าไหร่กี่บาท ဒုးမုၢ်လီၤ, ล้านบาท นี่กะไม่ใช่ ล้านบาท ယၤ, ล้าน view ဒုး ယကနၣ်မ့မ့ၢ်လၢက့ဒုး, နၢ်, หลายแสนนะ ประมาณสัก 3-4 แสนนะ ล้าน view อะ မ့ၢ်နၢ် ခိရ့ခိဒါန့ၣ်, မုၢ်လီၤတဲလဲၣ် ပိာ်မုၣ်ကွၢ်မုၢ်လီၤတဲ, မုၢ်လီၤကွၢ်, ပိာ်မုၣ်ကွၢ်န့ၣ် ကးဆ့ကၤကးဘၣ် မုၢ်လီၤကွၢ် တဲဝဲဒၣ်, အနုဝါက့ဧါ, ဖံကွၢ်လဲၤလူၤအဒိၣ်နၤကျၢၤယၤ ဖံကွၢ်ဝဲ ဖံကွၢ် ဖံကွၢ်, ကွၢ်တလၢပဟဲကွၢ် ဟဲကွၢ်မၤကျါဒၣ် မ့ၢ်မုၢ်လီၤဂၤ, မ့ၢ်ဧါ, နကွၢ်လဲၣ်နတဲ နကွၢ်သူသူဘၣ်နတဲ, နတလဲၤအီၣ်တၢ် ပှၤလဲၤထီၣ်မၤကတၢၢ်ဂ့ၤဝဲဒၣ် အခိၣ်လိၣ်နီၤ, တဲတဲမၢယၤမ့ၢ်ပှၢ်ယဲမဲာ်ချံ, အတယိဒ်သိးလၢညါလၢခးတဘၣ်ဘၣ်, မၤသးယဲလဲၣ်တဲ, ထးဝဲဒိၣ်ဆှိယၤ, ယီၤခိၣ်န့ၣ်လီၤ, တၢ်အဘံယဲနီၤ, တၢ်ဟီၣ်ခိၣ်ဒုးဘၣ်အိၣ်ယဲလီၤ, အိၣ်ယဲမးဝဲကဲထီၣ်ဒီး ခးဝဲဝံၤလံဒီး ယထီၣ်တဘူၣ်ဘၣ်, ကဒံလီၤ ကဒံလီၤဆံးလံဘျီညါ တဘ့ၣ်လၢဒိတ့ၢ်ဝဲလၢတၢ်ဖီဖျၢၣ်ဒၣ်, ဖးဆူဆူဆူဒီး ကဲလၢ, မၤမၤကဲ, ကဲနီၤ ဒီပုၢ်ဒီဝဲၢ်နီၤ တနံၤညါအဃိန့ၣ်, ဟဲထီၣ်မၤတၢ်လၢပျၢ်မးနီၤ ဟဲထီၣ်တ့တၢ်ဟးလီၢ်, ဒီးဖိသၣ်ဒိၣ်လဲၤလီၤတီၢ်မ့ၢ်ဒီး နသ့ၣ်ဝဲဒၣ်မုၢ်ဘၣ်လီၤလံမး, ဒီး အတဝံၤဒံးဘၣ်မး လၢဂီၤတနံၤကဘၣ်ကိးထီၣ် ကဘၣ်တနံၤခံနံၤဒီးမး တၢ်ဘၣ်လူအဒါဝံၤလီၤ ကဘၣ်ကိးထီၣ်က့ၤ အဝဲဒၣ် inbox နီၤ, ဘၣ်ကိးထီၣ်ဝံၤမးနီၤ ကဘၣ်ဘျၢနုာ်ဘျၢထီၣ်တၢ်ချုးကဲဟဲမၤကဲမးနီၤ, မ့ၢ်လၢပခုးခါဘိန့ၣ် ခုးတံၢ်မၤတံၢ် အကန့ၣ်မး, ဒီးလၢတဟါညါဃီကတဲဝဲဒီပုၢ်ဒီဝဲၢ်လၢကွၢ်တၢ်မူခဲမ့ၢ်လီၤ အဲၣ်ကိးဒံကိးဂၤနီၤ, ပအိၣ်မ့ၢ်ဆိပကူၣ်တ့ဘၣ်ဃးမၤတၢ်ကိးဒံကိးဂၤ, ဒီးယွၤလၢတဲတၢ်ခဲလၢာ်နီၤ, ကဆိၣ်ဂ့ၤဒီပုၢ်ဝဲၢ်လၢဟံၣ်ဖိဃီဖိကိးဒံကိးဂၤ မ့ၢ်တၢ်စံးဘျုးဒီပုၢ်ဝဲၢ်တၢ်ထီၣ်လီၤ bye.